ကဖးဒိကနၣ်လံာ်စီဆှံခံတီၤ ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲမးသဲအဆၢဒိၣ် 27 ဆၢဖိ 15 တုၤလၢ 18, မးသဲအဆၢဒိၣ် 27 ဆၢဖိ 15 တုၤလၢ 18. ဒီးတၢ်လၢဘူၣ်န့ၣ် ပဒိၣ်ပျၢ်ပှၤဟီၣ်ခိၣ်ဖိတဂၤလၢပှၤဂီၢ်မုၢ်အဂီၢ်, ဖဲဒၣ်ပှၤလၢအဘၣ်အသးလၢအီၤတဂၤဂၤန့ၣ် အလုၢ်အလၢ်အိၣ်ဝဲလီၤ. ဒီးအကတီၢ်ဖဲန့ၣ် ပှၤအမံၤဟူသၣ်ဖျါဝဲစီၤဘၤရၤဘါတဂၤ အိၣ်ဝဲလၢဃိာ်ပူၤလီၤ. မၤသးဒ်န့ၣ်ဒီး တုၤပှၤအိၣ်ဖှိၣ်ရိဖှိၣ်ဒီး စီၤပံးလးစံးဘၣ်အီၤ, ဘၣ်သုသးလၢယပျၢ်န့ၢ်သုဖဲလဲၣ်တဂၤလဲၣ်. မ့ၢ်စီၤဘၤရၤဘါဧါ, မ့ၢ်ယ့ၣ်ၡူးကိးဝဲလၢခရံာ်န့ၣ်လဲၣ်. အဂ့ၢ်ဒ်အံၤ, သ့ၣ်ညါဝဲလၢအဝဲသ့ၣ်အသးက့ၢ်အီၤအဃိဒီး ဟ့ၣ်လီၤကွံာ်အီၤလီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ လူၤကၣ်အဆၢဒိၣ် 19 အဆၢဖိ 35, 36, လူၤကၣ်အဆၢဒိၣ် 19 အဆၢဖိ 35, 36. ဒီးဟဲက့ၤမိၢ်အီၤဆူယ့ၣ်ၡူးအအိၣ်လီၤ. ဒီးဒါလီၤအကူအသိးလၢကသ့ၣ်ယီၤဖိအလိၤ, ဒီးပာ်ထီၣ်ယ့ၣ်ၡူးလၢအဖီခိၣ်လီၤ. ဒီးလဲၤတၢ်အဖၢမုၢ်ဒီးပှၤဒါလီၤအကူအသိးလၢကျဲပူၤလီၤ. တနံၤညါအံၤန့ၣ် ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပပၢ်သရၣ်ဒိၣ် Doctor ဘျုးမူတီန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. နံၤလၢအဂ့ၤကိးဂၤဒဲးလီၤ. အဆိဒီးဒိၣ်အါ သးခုစံးဘျုးဘၣ်ယဲကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢကတီၢ် လၢကစံးကတိၤဘၣ်ကစၢ်ယွၤအကလုၢ်ကထါ လၢဒီပုၢ်ဝဲၢ်မိၢ်ပၢ် သရၣ်သမါ သ့ၣ်တဖၣ်အမဲာ်ညါအဃိ စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး မိၢ်ကၠိစီဆှံလီၤ. တဘျီဘၣ်တဘျီ ဟ့ၣ်ခွဲးဟ့ၣ်ယာ်ပဝဲသ့ၣ်တဖၣ် လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးလိာ်ပသးလၢယွၤအကလုၢ်ကထါအဃိ စံးဘျုးဘၣ် ပၢ်ကၠိခိၣ်ဒိၣ်မ့ၢ်ဂ့ၤ ပၢ်ကၠိခိၣ်ဒိၣ်စၢၤ မိၢ်ပၢ်သရၣ်သမါ ပှၤဘၣ်မူဘၣ်ဒါကိးဒံနီၢ်ဂၤဒဲး လၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. ဘၣ်တဘျီ ဖိသၣ်တဂၤ အိၣ်တဆူၣ်ဧိၤ ဒီးဘၣ်အိၣ်တီၢ်လၢဟံၣ်လၢအမိၢ်, ဒီးအပၢ်လဲၤဘါယွၤ, ဒီးဖဲလၢအပၢ်ဟဲက့ၤအဆၢကတီၢ်န့ၣ်, လၢအပၢ်အစုလိန့ၣ် အိၣ်ဝဲဒၣ်ဒီး ထီလာ်အဒ့ဖိ လၢအဝဲဒၣ်ဟဲက့ၤစိာ်ဝဲဒၣ်လၢဟံၣ်, ဒီးဖဲန့ၣ်န့ၣ် အဖိခွါန့ၣ်သံကွၢ်အီၤ, ဘၣ်မနုၤလၢနဘၣ်ဟဲစိာ် ထီလာ်အဒ့အံၤလဲၣ်. အဖိခွါလၢတၢ်သူၣ်စဲသးစဲ ထီလာ်အဒ့ပူၤအံၤန့ၣ် သံကွၢ်အီၤ, ဒီးအပၢ်န့ၣ်စံးဆၢအီၤ, ဖိဧၢ, နသ့ၣ်ညါဧါ, ဖဲလၢယ့ၣ်ၡူးခရံာ် ဟဲနုာ်လၢဝ့ၢ်ပူၤအခါန့ၣ်, ပှၤကမျၢၢ်အါမး ဝံဝးဝဲဒၣ်ထီလာ်အဒ့အံၤ, ဒီးအိၣ်ဒီးတၢ်မၤလၤကမၤကပီၤအဃိ, တနံၤအံၤ ပအိၣ်ဒီးထီလာ်အဒ့တဖၣ် လၢပစုပူၤ, လၢတၢ်မၤလၤမၤကပီၤ ကစၢ်သးဘိယ့ၣ်ၡူးခရံာ်လၢအတၢ်ဟဲနုာ်လီၤဝဲဒၣ်ဆူဝ့ၢ်ပူၤအံၤန့ၣ်လီၤ. ဖဲန့ၣ် ဖိတဂၤအံၤ စံးဆၢက့ၤအီၤလၢတၢ်သးတမုာ် လၢတၢ်သးဟးဂီၤအပူၤ, မုၢ်အိၣ်ဘှံးနံၤအံၤ လၢယ့ၣ်ၡူးခရံာ်အတၢ်ပာ်ဖျါထီၣ်အသး လၢမုၢ်အိၣ်ဘှံးနံၤအံၤ မ့ၢ်တၢ်လၢအလဲၤကပာ်ယၤအဒိၣ်ကတၢၢ်လီၤ. မ့ၢ်တၢ်လၢအလဲၤကပာ်ယၤအဒိၣ်ကတၢၢ်လီၤ. ဒီပုၢ်ဝဲၢ် မိၢ်ပၢ်သးဘိသ့ၣ်သုဧၢ, တနံၤအံၤ ဒ်ပသ့ၣ်ညါအသိး မ့ၢ်ဝဲဒၣ်ထီလာ်အမုၢ်နံၤ လၢလံာ်တၢ်သးခုကစီၣ်အပူၤ ဘၣ်တၢ်ပာ်ဖျါထီၣ်ဝဲအသိး, ပှၤဝ့ၢ်ဖိခဲလၢာ်ရၤလီၤအသး လၢတၢ်ကတူၢ်လိာ်ဝဲဒၣ်ယ့ၣ်ၡူး လၢအတၢ်ဟဲနုာ်လီၤဝဲဒၣ်ဆူဝ့ၢ်အံၤအပူၤလီၤ. ပှၤဝ့ၢ်ဖိခဲလၢာ်ဝံဝးဝဲဒၣ်ထီလာ်အဒ့တဖၣ် လၢတၢ်သဂၢၢ်ယ့ၣ်ၡူးအံၤအဂီၢ်န့ၣ်လီၤ. မ့ၢ်စ့ၢ်ကီးတၢ်ဆၢကတီၢ်လၢဘၣ်တၢ်မၤလၤမၤကပီၤဝဲဒၣ်, ဘူၣ်ထီၣ်ဘါထီၣ်ဝဲဒၣ်, စံးထီၣ်ပတြၢၤဝဲဒၣ် ယ့ၣ်ၡူးအံၤ လၢတၢ်ဆၢကတီၢ်အံၤအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး မုၢ်တနံၤအံၤမ့ၢ်စ့ၢ်ကီးမုၢ်နံၤလၢ အဆၢဒီးခးဝဲ လၢတၢ်မၤလၤကပီၤကစၢ်သးဘိယ့ၣ်ၡူးခရံာ် တယံာ်ဘၣ်ဒီးန့ၣ်, ခရံာ်လၢအမ့ၢ်စီၤပၤတဂၤအံၤ ဘၣ်တၢ်ပျၢ်ထီလၢထူၣ်စုညါအလိၤ, စှၤသီအတီၢ်ပူၤ တၢ်ဆီတလဲမၤအသးဒိၣ်ဒိၣ်မုၢ်မုၢ်, ပှၤဂီၢ်မုၢ်လၢအကိးသတြီထီၣ်ဝဲ, ဟိၤစဲနၤ, ဟိၤစဲနၤ, မ်တၢ်အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. တၢ်ကိးသတြီထီၣ်အံၤ စှၤသီအတီၢ်ပူၤအံၤန့ၣ် ဆီတလဲကွံာ်အသးလၢ ပျၢ်ထီလၢထူၣ်စုညါအလိၤ, ပျၢ်ထီလၢထူၣ်စုညါအလိၤ. လၢတၢ်အံၤအပူၤန့ၣ် ပကဆိကမိၣ်သကိးလံာ်စီဆှံ ဒ်ဖိမုၣ်ကၢၢ်ပမိၢ်သရၣ်မုၣ်လၢအပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ်လၢလံာ်မးသဲအဆၢဒိၣ် 27 အဆၢဖိ 15 ဒီးလံာ်လူၤကၣ်အဆၢဒိၣ် 19 အဆၢဖိ 36 ဒီးဆူညါန့ၣ်လီၤ. တဘျီ သရၣ်ဖးဒိၣ်လၢအမ့ၢ်ဝဲဒၣ် Billy Graham အဝဲဒၣ်န့ၣ် တဲဝဲဒၣ်တဘျီလၢတၢ်ဂ့ၢ်လၢ မုၢ်မဆါတနံၤအံၤ တၢ်သးခုကစီၣ်အလီၢ် လၢပကဘၣ်မၤအီၤအဒိၣ်ကတၢၢ်န့ၣ် မ့ၢ်ဒၣ် ပဝဲတၢ်အိၣ်ဖှိၣ်အပူၤလီၤ. ပထံပကီၢ်လၢပကဘၣ်မၤတၢ်သးခုကစီၣ်အဒိၣ်ကတၢၢ်န့ၣ် မ့ၢ်ဒၣ်ပတၢ်အိၣ်ဖှိၣ်အပူၤလီၤ. ဒီးတဲဝဲတၢ်ကတိၤဝဲအံၤသးတဲ မ့ၢ်ဘၣ်သ့ၣ်သ့ၣ် တဘၣ်သ့ၣ်သ့ၣ်န့ၣ် တလီၤတံၢ်ဘၣ်. ဘၣ်ဆၣ်ဒီးတၢ်လၢအလီၤတံၢ်တခီန့ၣ်မ့ၢ်ဝဲဒၣ် မုၢ်မဆါတနံၤအံၤ ပှၤစူၢ်က့ၤနာ်က့ၤတၢ်အါမးလၢအိၣ်လၢတၢ်အိၣ်ဖှိၣ်အပူၤသ့ၣ်တဖၣ် သ့ၣ်ညါဝဲ ကဘၣ်အိၣ်မူဝဲဒၣ်ဒ်လဲၣ်, သ့ၣ်ညါဝဲတၢ်လၢကဘၣ်တဲဝဲဒၣ်မနုၤလဲၣ်, ကဘၣ်တဲဝဲဒၣ်ဒ်လဲၣ်, တုၤဒၣ်လဲာ်ကဘၣ်အိၣ်မူပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် သ့ၣ်ညါဝဲ. ဘၣ်ဆၣ် မ့ၢ်တအိၣ်ဒီးတၢ်နာ် ဒီးတၢ်ရ့လိာ်အသးဒီးခရံာ် လၢအနီၢ်ကစၢ်ဒၣ်ဝဲအတၢ်အိၣ်မူဘၣ်ဒီးန့ၣ် တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်တၢ်ကလီကလီ, တၢ်ကတိၤလၢအကတိၤဝဲ, တၢ်မၤလၢအမၤဝဲသ့ၣ်တဖၣ်, တၢ်အုၣ်အသးလၢအအုၣ်ဝဲတဖၣ်အံၤန့ၣ် မ့ၢ်ဒၣ်တၢ်ကလီကလီလီၤ. တုၤဒၣ်လဲာ်တၢ်အုၣ်က့ၤခီၣ်က့ၤစ့ၢ်ကီးတဒိးန့ၢ်ဘၣ်ဝဲဘၣ်လီၤ. တၢ်အံၤပထံၣ်ဘၣ်အဒိအဂ့ၤကတၢၢ်လၢ လံာ်စီဆှံခံတီၤအံၤအပူၤလီၤ. ဖဲလၢကစၢ်ခရံာ်ဟဲနုာ်လီၤဝဲဒၣ်ဆူဝ့ၢ်ပူၤအဆၢကတီၢ်, ကမျၢၢ်သ့ၣ်တဖၣ်ကိးသတြီထီၣ်ဝဲ လၢတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤ ယွၤလၢတၢ်လီၤလးလၢ အဝဲသ့ၣ်ထံၣ်ဘၣ်တ့ၢ်လံဝဲလၢအမၤဝဲအပူၤ, အိၣ်ဝဲဒၣ်ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤ, စှၤသီထီၣ်ပူၤပှၤသ့ၣ်တဖၣ်အံၤန့ၣ် ကိးသတြီထီၣ်ဝဲ, ပျၢ်ကွံာ်စီၤဘၤရၤဘၤ, မ့မ့ၢ်ယ့ၣ်ၡူးတခီန့ၣ် ပျၢ်ထီၣ်လၢထူၣ်စုညါအလိၤ, ဘၣ်မနုၤလၢတၢ်ကိးသတြီထီၣ်လၢပှၤတဂၤလၢအမ့ၢ်ယ့ၣ်ၡူးအဂီၢ်အံၤ ဘၣ်ဆီတလဲအသးဒ်အံၤလဲၣ်. ဘၣ်မနုၤအဃိလဲၣ်. တၢ်ဂ့ၢ်ဒုဒီးကအိၣ်ဝဲဒၣ်အါမးလီၤ. ဘၣ်ဆၣ်ဒီး တၢ်ဂ့ၢ်ယိယိဖိလၢပကမၤလိသကိးတၢ်ကတိၤ, ဒီးတၢ်အိၣ်အသးအံၤ လၢတၢ်မၤအသးအံၤအဖီခိၣ်အံၤန့ၣ် မ့ၢ်ဒၣ်လၢ တလီၤပလိာ်လီၤ. တၢ်လၢအစံးဝဲ, တၢ်လၢအတဲဝဲ, တၢ်လၢအပာ်ဖျါဝဲ, တလီၤပလိာ်လၢတၢ်လၢအိၣ်လၢအပူၤအဃိသတး အဝဲသ့ၣ်တဖၣ်မၤ တၢ်မၤလၢအမၤအံၤန့ၣ် အိၣ်လီၤ, အိၣ်ဒၣ်လၢခိလီၤ. တမ့ၢ်လၢတၢ်နာ်နီၢ်နီၢ် တၢ်ဘျုးလီၤအသးလၢတၢ်နာ်အပူၤနီၢ်နီၢ်အဃိဘၣ်. အဝဲသ့ၣ်အိၣ်ဒၣ်အတၢ်ဘူၣ်ထီၣ်ဘါထီၣ်လၢအတၢ်နာ်အပူၤဘၣ်ဆၣ်ဒီး လဲၤကပာ်ဘၣ်ဝဲဒၣ်ခရံာ် လၢအမ့ၢ်ဝဲဒၣ်မ့ၡံယၤကစၢ်, တၢ်အုၣ်က့ၤခီၣ်က့ၤကစၢ်. လၢတၢ်ဝဲအဃိန့ၣ် ပှၤစူၢ်က့ၤနာ်က့ၤတၢ်တဖၣ် ပတၢ်အိၣ်မူ ကဘၣ်အိၣ်ဝဲဒၣ်ဒီးတၢ်နီၢ်နီၢ်, တၢ်နာ်နီၢ်နီၢ်, တၢ်နာ်လၢအဘျုးလီၤအသး, တၢ်လၢပတဲအီၤ တၢ်လၢပမၤအီၤသ့ၣ်တဖၣ်အံၤန့ၣ် ကဘၣ်အိၣ်ဝဲဒၣ်လၢပပူၤ ပကဘၣ်မ့ၢ်ပှၤသ့ၣ်တဖၣ်လၢအတီဒီးတၢ်နာ်, တဂၤလၢအပာ်ဖျါထီၣ်ဝဲဒၣ် ပတၢ်အိၣ်မူ ပတၢ်မ့ၢ်တၢ် ဒ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးလီၤ. အဃိသတးဒီး ပှၤလၢအတီဒီးတၢ်နာ်တဂၤ ကပာ်ဖျါထီၣ်ဝဲဒၣ် အတၢ်နာ်ဒ်လဲၣ်. တၢ်လၢပမၤအီၤခဲလၢာ်အပူၤ, အသုတမ့ၢ်လၢပထးခိၣ်, ပတၢ်စံးတၢ်ကတိၤတဂ့ၤ, အသုတမ့ၢ်လၢတၢ်အိၣ်အသးတၢ်မၤအသးအဖီခိၣ်တဂ့ၤ, အလီၢ်ဝဲဒၣ်လၢပကဆိကမိၣ်သကိး နီၣ်ဝံၣ်ခံစှၤဘိ လၢပကသူၣ်ထီၣ်တၢ်နာ်လၢသူၣ်လၢသး, တၢ်နာ်လၢအဘျုးလီၤအသး, တၢ်နာ်လၢအမ့ၢ်အတီန့ၣ်လီၤ. နီၣ်ဝံၣ်ခံတၢတဘိ, တၢ်အိၣ်ဒီးတၢ်နာ်နီၢ်နီၢ်အံၤ တမ့ၢ်တၢ်သူၣ်လီၤအသးလၢ ပကစၢ်ဒၣ်ပဝဲဘၣ်. ပကဘၣ်သူၣ်လီၤပသးလၢခရံာ်အပူၤလီၤ. တမ့ၢ်တၢ်သူၣ်လီၤအသးလၢပနီၢ်ကစၢ်ဒၣ်ပဝဲဘၣ်. ကဘၣ်တၢ်သူၣ်လီၤပသးလၢခရံာ်အပူၤလီၤ. တဘျီဘျီ ပတၢ်အိၣ်မူ ပစးထီၣ်သူၣ်ထီၣ်အီၤလၢပတၢ်ဂံၢ်တၢ်ဘါ, ပတၢ်ဆိကမိၣ် ပတၢ်သ့ၣ်ညါနၢ်ပၢၢ် တၢ်လၢအိၣ်ဒီးပှၤ, ပကျဲၤဆိမၤဆိအီၤဝံၤမး, ကစၢ်ယွၤဧၢ, တၢ်ဝဲအံၤလီၤ, တၢ်ဝဲအံၤလီၤ, တၢ်လၢယအဲၣ်ဒိးမၤ တၢ်လၢယအဲၣ်ဒိးမၤ, တၢ်ဝဲန့ၣ်မ့ၢ်ဒၣ်ယတၢ်တိာ်ကျဲၤ လၢယပာ်လီၤဆိပာ်စၢၤ, လီၤဒ်သိးဒီးပမၤဆိတၢ်လၢ ကစၢ်ယွၤအမဲာ်ညါ. ယသ့ၣ်နီၣ်ထီၣ်က့ၤ ယမၤလိအတီၤတဆံ, အ အတီၤဆံဘၣ်မၤလိခံနံၣ်, ဒီးတုၤလၢခံနံၣ်တနံၣ်န့ၣ် ယစးထီၣ်ထီၣ်ကျူၡၢအံၤ လၢယကမၤဝံၤဘၣ်ယအတီၤတဆံတၢ်မၤလိအဂီၢ်, ယစးထီၣ်ထီၣ်ကျူၡၢအံၤ, ဒီးဖဲန့ၣ်န့ၣ် ယပၢ်သူကွၢ်ယၤ, ဖိခွါဧၢ, တနံၤညါအံၤကမၤအသးဒ်လဲၣ်. လံာ်ဆၢနကွၢ်အီၤန့ၣ် မငါကတနံၣ်လဲၣ် နမၤလိပာ်စၢၤ နဒွးဆိပာ်စၢၤတဘျီန့ၣ်, မၤဘၣ်ယၤဒ်သိး ယမၤအီၤကထီၣ်ဘးလီၤ. ယမၤအီၤကထီၣ်ဘးဒီး ယတဲအပၢ်, စံးထၣ်တနံၤညါအံၤဒုဒီးအီဒံးလီၤ. ဒံးကိးဖျၢၣ်ဒဲးလီၤ. ဒီးမၤလီၤ. တုၤလၢလါ November, December တဘျီန့ၣ် ယပၢ်သူကွၢ်ယၤ, ဖိခွါတနံၤညါအံၤ ကမၤအသးဒ်လဲၣ်. အပၢ် မံထွါလီၤတဖျၢၣ်ခံဖျၢၣ်ဒီးလဲၣ် ဘၣ်အီၤလီၤဘဲ ယဂံၢ်စၢ်ဘါစၢ်လီၤတစဲး, တုၤလၢလါ February, March တၢ်ဒိးစဲးကဘူးလီၤလီၤ. ယပၢ်သူကွၢ်ယၤ, ဖိခွါမၤသးဒ်လဲၣ်. ယပၢ်ဒုးလၢတၢ်ဂံၢ်ဆူၣ်ဘါဆူၣ်ပူၤလီၤ. ဖိခွါမၤသးဒ်လဲၣ်. ဒီးယတဲယပၢ်, ကစၢ်ယွၤအတၢ်ဘၣ်အသးလီၤ. ကစၢ်ယွၤမ့ၢ်ဒုးဖျိယၤဒီးယကဖျိလီၤ. တဘျီယဖျိဒုးယဖျိမးအိၣ်, ဘၣ်ဆၣ်ဒီးယမၤလိန့ၢ်တၢ်မနုၤလဲၣ်. လၢအစးဘၣ်ကတည်းက ယမံအၢၣ်လီၤယသးလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်, တၢ်တမံၤမံၤဒုးကကဲထီၣ်အသးသ့ဝဲလီၤ. ဘၣ်ဆၣ်ဒီးစစးဘၣ်န့ၣ် တၢ်လံာ်ဆၢယမၤဘၣ်လံ, ယမၤလိပာ်စၢၤလံ, ယနာ်လီၤယသး, ဘၣ်ဆၣ်ဒီး လၢခံကတၢၢ်လၢယတၢ်အၢၣ်လီၤယသးအပူၤန့ၣ် ယဖျိထီၣ်ဘၣ်ယဲ ဖျိထီၣ်ဘၣ် ဂ့ၤဂ့ၤဘၣ်ဘၣ် လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤလီၤ. အဃိသတးဒီးတဘျီဃီန့ၣ် ပတၢ်ဖံးတၢ်မၤတၢ်လၢပတိာ်ကျဲသ့ၣ်တဖၣ်န့ၣ် လီၤဂာ်ဒ်သိးဒီး ပဆီၣ်ဖျီဒံးဃာ်ကစၢ်ယွၤလၢတၢ်လၢအချၢတၢ်လၢအယံၤ, ဘၣ်ဆၣ်ဒီးဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်တဘၣ်လီၢ်ဘၣ်စးအဆၢကတီၢ်မးန့ၣ် ပဃၣ်ကဒါက့ၤ ပသးဆူယွၤအအိၣ်. လံာ်လူၤကၣ်အဆၢဒိၣ် 19 အဆၢဖိ 35, 36 န့ၣ် ပထံၣ်ဘၣ်လီၤ. ကမျၢၢ်တဖၣ်အတၢ်ကိးသတြီထီၣ် ကစၢ်ခရံာ်အတၢ်ဟဲနုာ်လီၤဆူဝ့ၢ်ပူၤန့ၣ် အိၣ်ဝဲဒၣ်ဒီးတၢ်ဂ့ၢ်ခံမံၤလီၤ. တၢ်ဂ့ၢ်တၢတမံၤန့ၣ် ခီဖျိလၢကစၢ်ခရံာ်မၤတၢ်လီၤလး, ကစၢ်ခရံာ်မၤဘျါပှၤဆူးပှၤဆါ မၤမူထီၣ်က့ၤပှၤသံ, လၢတၢ်ဂ့ၢ်သ့ၣ်တဖၣ်အဃိန့ၣ် အဝဲသ့ၣ်တဖၣ်န့ၣ် စံးထီၣ်ပတြၢၤကစၢ်ယွၤ မၤလၤမၤကပီၤ တၢ်လၢအမၤဘၣ်အဝဲသ့ၣ်တဖၣ်အဃိ အိၣ်ဝဲဒၣ်ဒီးတၢ်စံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤ. တၢ်ဂ့ၢ်ခံမံၤတမံၤအံၤန့ၣ် အဝဲသ့ၣ်ထံၣ်ယ့ၣ်ၡူးဒ်အမ့ၢ်ဝဲဒၣ် ပှၤလၢကဟဲဒီးမၤထူၣ်ဖျဲးက့ၤအဝဲသ့ၣ်တဖၣ် လၢရိမ့ၤအတၢ်ဆီၣ်ဘံၣ်ဆီၣ်ဘၢ ရိမ့ၤအဘီအမုၢ်အပူၤ, ဒ်ပှၤအံၣ်စရ့လးဖိတဖၣ်လၢ ကထူၣ်ဖျဲးထီၣ်တ့ၢ်လံလၢအဲၤကူပတူးအသိး, အဝဲသ့ၣ်တဖၣ်န့ၣ်မုၢ်လၢ်ဝဲဒၣ် လၢတၢ်အံၤအပူၤန့ၣ် စံးထီၣ်ပတြၢၤ ဒီးကိးသတြီထီၣ်ဝဲ လၢ တၢ်သူၣ်ခုသးခုတၢ်ဂံၢ်တၢ်ဘါအပူၤ, ဒီးအတၢ်ပာ်အသးန့ၣ် လီၤဂာ်ဒ်သိးဒီး ယ့ၣ်ၡူး, နမၤတၢ်လၢယဂီၢ်ကသ့မနုၤလဲၣ်. ယ့ၣ်ၡူး, နမၤတၢ်လၢပဂီၢ်ကသ့မနုၤလဲၣ်. စှၤသီအတီၢ်ပူၤ လၢတၢ်စံၣ်ညီၣ်အလီၢ်န့ၣ် အဝဲသ့ၣ်တဖၣ် တတဲဝဲဒၣ်တၢ်မနုၤမးလၢၤဘၣ်. ဒ်န့ၣ်အသိး ပှၤတဂၤလၢဘၣ်တၢ်တီၢ်အီၤ, ဒီးပှၤဘၣ်တၢ်မၤသံၣ်သူမီၢ်ကျၢ်အက့ၢ်အဂီၤ ယ့ၣ်ၡူးတဂၤအံၤန့ၣ်, နကွၢ်တလီၤဂာ်လၢ ပှၤတဂၤလၢကအုၣ်က့ၤခီၣ်က့ၤတၢ်လၢၤဘၣ်. ပှၤလၢအမၤနၢၤတၢ်တဂၤအသိးလၢၤဘၣ်. တၢ်လၢအစံးကတိၤဝဲတမံၤလၢ်လၢ်စ့ၢ်ကီးန့ၣ် ကဲထီၣ်ဝဲဒၣ်တၢ်လၢအလီၤဝဲဒီး လၢတၢ်ချ့သဒံးအပူၤန့ၣ် ကမျၢၢ်သ့ၣ်တဖၣ်အံၤ အတၢ်ပာ်သူၣ်ပာ်သးဆီတလဲကွံာ်အသး, လၢတၢ်အံၤအဃိ ပကထံၣ်ဘၣ်ပှၤသ့ၣ်တဖၣ်အံၤ ကိးသတြီထီၣ်ဝဲဒၣ်လၢ ပျၢ်ထီဝဲဒၣ်လၢထူၣ်စုညါအလိၤ. အဃိသတးဒီး ကိးသတြီထီၣ်တၢ်စံးထီၣ်ပတြၢၤ ယ့ၣ်ၡူးအံၤန့ၣ် ခီဖျိဒၣ်လၢ ယ့ၣ်ၡူးအတၢ်မၤလၢအမၤဘၣ်အဝဲသ့ၣ်အဖီခိၣ်လီၤ. တမ့ၢ်လၢစံးထီၣ်ပတြၢၤကစၢ်ယ့ၣ်ၡူးဒ်ယ့ၣ်ၡူးတဂၤအသိးဘၣ်. ခီဖျိဒၣ်လၢတၢ်လၢအမၤဘၣ်ဝဲ တၢ်လၢပလၢၢ်ဘၣ်ဝဲအဖီခိၣ်အံၤန့ၣ် စံးထီၣ်ပတြၢၤဝဲဒၣ်ယ့ၣ်ၡူးအံၤန့ၣ်လီၤ. အဃိသတးဒီး တၢ်တဲမုၢ်နၤအိၣ်ဝဲဒၣ်တယုၢ်လၢကီၢ်စပၤနံ ဝဲဒၣ်န့ၣ်တဲဝဲဒၣ်သဝီဖိတဖျၢၣ်, သဝီဖိမ့ၢ်သဝီဖိလၢအဖှီၣ်လီၤ. ဒီးဖဲလၢသဝီအံၤန့ၣ် နၢ်ဟူဝဲဒၣ်လၢစီၤပၤကဟဲအိၣ်သကိးအီၤအခါန့ၣ်, စီၤပၤလၢတဟဲအိၣ်သကိးအီၤယံာ်လံ. ဖဲလၢအနၢ်ဟူဝဲဒၣ်စီၤပၤလၢကဟဲအိၣ်သကိးဝဲဒၣ်အခါန့ၣ် အဝဲသ့ၣ်တဖၣ်န့ၣ် သူၣ်ပိၢ်သးဝးဝဲဒၣ် လၢကတူၢ်လိာ်ဘၣ်ဝဲဒၣ်စီၤပၤဝဲအံၤ ဘၣ်ဆၣ်ဒီးမ့ၢ်ဝဲဒၣ်သဝီဖိလၢအဖှီၣ်အဃိသတးဒီးန့ၣ် ကဘၣ်မၤဝဲဒၣ်ဒ်လဲၣ်ဒ်လဲၣ်န့ၣ် တသ့ၣ်ညါဝဲဘၣ်. ဘၣ်ဆၣ်ဒီးဖဲန့ၣ်န့ၣ် သဝီခိၣ်တဲဘၣ်ဝဲဒၣ်အသဝီဖိသ့ၣ်တဖၣ် လၢပကမၤမုၢ်ပှဲၤလီၤ. လၢပတၢ်တူၢ်လိာ်စီၤပၤဝဲအံၤအဂီၢ်န့ၣ် ပကမၤတၢ်လီၤဘီလီၤမုၢ်ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်ဒီးကဘၣ်မၤဝဲဒ်လဲၣ်, မ့ၢ်သဝီလၢအဖှီၣ် ဖဲန့ၣ်န့ၣ် သဝီသးစၢ်အိၣ်ဝဲဒၣ်တဂၤဟ့ၣ်ကူၣ်ဝဲဒၣ်, ပသဝီ မ့ၢ်သဝီလၢအဖှီၣ်အဃိသတးဒီးန့ၣ် တၢ်လၢအိၣ်ဒီးပှၤအဂ့ၤကတၢၢ်န့ၣ် မနုၤလဲၣ်. အဝဲသ့ၣ်တဖၣ်န့ၣ်သူဝဲဒၣ်စပံး, ဒီးတၢ်လၢအိၣ်ဒီးအဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်စပံးထံလီၤ. စပံးထံအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်န့ၣ်န့ၣ် အိၣ်ဝဲဒၣ်လၢအဟံၣ်ကိးဟံၣ်ဒဲးလီၤ. အဃိသတးဒီး ပှၤသးစၢ်ဝဲန့ၣ်တဲဝဲဒၣ်, စပံးထံအဂ့ၤကတၢၢ်လၢအိၣ်လၢပဟံၣ်ပူၤန့ၣ် ပကဟဲစိာ်တဂၤတခွး, တဟံၣ်န့ၣ်ကဟဲစိာ်တခွး, ဒီးပကပာ်ဖှိၣ်အီၤ လၢတပၢၤဖးဒိၣ်အံၤအပူၤ, ဒီးဖဲလၢစီၤပၤမံဟဲန့ၣ် ပကဒုးအီၤစပံးထံလၢအဘဲကတၢၢ်အတၢ်ပာ်ဖှိၣ်ထီၣ်အသး, ဒီးပကတူၢ်လိာ်စီၤပၤဝဲဒ်အံၤ. မ့ၢ်ဘၣ်တဲလၢအဖုၣ်ဖဲလၢစီၤပၤဟဲတုၤအဆၢကတီၢ်န့ၣ်, ဒ်သိးဒီးစီၤပၤကအိၣ်ဘၣ်ဝဲဒၣ်အဂီၢ်န့ၣ် ပှၤလဲၤဒၢၣ်န့ၢ်အီၤ, ဒီးပှၤဒုးအိၣ်စီၤပၤ, ဒီးစီၤပၤအိၣ်ဝဲလီၤ. ဖဲလၢစီၤပၤအိၣ်ဝဲဝံၤအလီၢ်ခံန့ၣ် စီၤပၤတဲဝဲဒၣ်, စပံးထံတခါအံၤ တလီၤဆီဒီးမးထံမးလဲၣ်. အယၤသးအိၣ်ဒ်သိးဒီးထံလီၤ. ဖဲအံၤန့ၣ်မ့ၢ်န့ၣ် သဝီဖိသ့ၣ်တဖၣ်န့ၣ် မ့ၢ်တဟဲစိာ်ဝဲဒၣ်စပံးထံဒၣ်, ဟဲစိာ်ဝဲဒၣ်ထံတဂၤတခွးတဂၤတခွးလၢတၢ်ပာ်ဖှိၣ်ဝဲဒၣ်အဂီၢ်လီၤန့ၣ်, အဝဲသ့ၣ်အံၤန့ၣ် ဆိကမိၣ်ဝဲဒၣ်လၢအသးပူၤ, စပံးထံအါမးအံၤ, စပံးထံလၢအဂ့ၤအါမးအံၤ မ့ၢ်ပာ်ဖှိၣ်ထီၣ်အသး, ယမ့ၢ်လဲၤစိာ်ထဲထံတခွးအံၤန့ၣ် တမ့ၢ်လၢကလီၤဆီဧိၤ, အယၤသးတမ့ၢ်ကပျါဧိၤ. တၢ်ဆိကမိၣ်အံၤန့ၣ် အိၣ်ဝဲဒၣ်လၢပှၤကိးဂၤဒဲးအပူၤတဘျီန့ၣ်, နကဘၣ်ဟဲစိာ်စပံးထံအဂ့ၤန့ၣ် တဟဲစိာ်ဝဲဖဲန့ၣ် ဟဲစိာ်ဒၣ်ထံတဂၤတခွး ထံတဂၤတခွးတဘျီ, စီၤပၤအိၣ်ဘၣ်ဒၣ်ထံလီၤ. အဃိသတးဒီး လၢပတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤ, လၢပတၢ်တူၢ်လိာ်ကစၢ်သးဘိယ့ၣ်ၡူးခရံာ်, အသုတမ့ၢ်လၢပတၢ်ပာ်သူၣ်ပာ်သးတဂ့ၤ. အသုတမ့ၢ်လၢပဆိကမိၣ်လၢပနီၢ်ကစၢ်ဒၣ်ဝဲ, ပကတူၢ်လိာ်အီၤ ပကစံးထီၣ်ပတြၢၤအီၤဒ်အတၢ်မ့ၢ်တၢ်အသိး, ဒ်အတၢ်မ့ၢ်စီၤပၤတဂၤအသိး. အဃိသတးဒီးကစၢ်သးဘိယ့ၣ်ၡူးခရံာ် ဟ့ၣ်ပှၤတၢ်အဂ့ၤကတၢၢ်လီၤ. ဒ်န့ၣ်အသိး ဃုထၢလၢပကမၤလၤကပီၤအီၤစီၤပၤအံၤ, တဘၣ်ဟံးဃာ်, တဘၣ်တြီဃာ်တၢ်မနုၤမးလၢ ကမၤတြီဃာ်ပတၢ်မၤဆၢက့ၤတၢ်လၢယွၤအအိၣ်တဂ့ၤ. ဟ့ၣ်အီၤလၢာ်လၢာ်ဆ့ဆ့, တၢ်လၢအိၣ်ဒီးပှၤ, ပတၢ်နာ်ဒိးအၢၣ်လီၤပသးလၢအစုပူၤလၢာ်လၢာ်ဆ့ဆ့ ဒ်အတၢ်မ့ၢ်စီၤပၤဒၣ်ဝဲအသိးန့ၣ်တက့ၢ်. နီၣ်ဂံၢ်ခံမံၤတမံၤ မ့ၢ်ဝဲဒၣ်တၢ်နာ်လၢအဘျုးလီၤအသး, တၢ်နာ်နီၢ်နီၢ် မ့ၢ်တၢ်ရ့လိာ်သးဒီးခရံာ်ဆူညါန့ၣ်လီၤ. မ့ၢ်တၢ်ရ့လိာ်ပသးဒီးခရံာ်ဆူညါန့ၣ်လီၤ. ကမျၢၢ်အါမးအံၤ ဒါလီၤဝဲဒၣ်အကူအသိး, ဝံၤဝၤဝဲဒၣ်ထီလာ်တဖၣ်ဒီး ကိးသတြီထီၣ်ဝဲဒၣ်ဒီးစံးထီၣ်ပတြၢၤယ့ၣ်ၡူး အတၢ်ဟဲနုာ်လၢဝ့ၢ်ပူၤအံၤ, လီၤအဒီးတၢ်မၤအသးဒ်သိးဒီး တၢ်ကဘၣ်သ့ၣ်ညါအီၤ အါထီၣ်လၢစိၤဆၢကတီၢ်ဖဲန့ၣ် လၢပှၤကသ့ၣ်ညါအီၤ လၢအဝဲသ့ၣ်တဖၣ်အတၢ်ဖံးတၢ်မၤအပူၤ, တၢ်လၢအဝဲသ့ၣ်မၤဝဲလၢတၢ်ဆၢကတီၢ်ဖုၣ်ကိာ်အံၤန့ၣ် မ့ၢ်ဒၣ်တၢ်မံၤဟူထီၣ်သါလီၤအဂီၢ်, တၢ်မံၤဟူသၣ်ဖျါအဂီၢ်, ဘၣ်သ့ၣ်သ့ၣ်ပှၤတနီၤနီၤန့ၣ် ကအိၣ်ဝဲဒၣ်ဒီးအတၢ်တိာ်လၢတၢ်ဝဲကမၤဝဲလီၤ. ဘၣ်ဆၣ်ဒီးပှၤတနီၤနီၤန့ၣ် ခီဖျိလၢထံၣ်ဘၣ်ဝဲဒီး စှၤနၣ်ရံၣ်အတီၢ်ပူၤန့ၣ် မၤဝဲဒၣ် လၢအဝဲသ့ၣ်တဖၣ်အတၢ်ဖံးတၢ်မၤ ဒ်သိးဒီး အမံၤကဟူသၣ်ကဖျါထီၣ်ဝဲဒၣ်အဂီၢ်, ဘၣ်ဆၣ်ဒီးလၢခံ လၢတၢ်စံၣ်ညီၣ်အလီၢ်ဒုဒီးန့ၣ် အဝဲသ့ၣ်တဖၣ် ကိးသတြီထီၣ်ဝဲဒၣ်ပျၢ်ထီလၢထူၣ်စုညါအလိၤ, မ့ၢ်စ့ၢ်ကီးတၢ်လၢအဝဲသ့ၣ်တဖၣ်မၤဝဲ လၢတၢ်ဆၢကတီၢ်ဖုၣ်ကိာ်အပူၤ မၤဝဲဘၣ်ဝဲဒၣ်န့ၣ်လီၤ. အဃိသတးဒီးလၢတၢ်ဆၢကတီၢ်ဖိလၢအဝဲသ့ၣ်တဖၣ်မၤဝဲအံၤန့ၣ် မ့ၢ်ဒၣ်တၢ်ဒုးကဲထီၣ်တၢ်ကမၣ်ဖးဒိၣ် လၢပှၤအၢပှၤသီစီၤဘၤရဘၤတဂၤ အဝဲသ့ၣ်ဒုးကဲထီၣ်ဝဲဒၣ်လၢ အပှၤဒူပှၤဃိၤလၢအဝဲသ့ၣ်တဖၣ်လိၣ်ဘၣ်ဝဲဒၣ်န့ၣ်လီၤ. မ့ၢ်တၢ်ကမၣ်ဖးဒိၣ်လၢအဝဲသ့ၣ်တဖၣ်မၤဝဲလီၤ. တၢ်လၢအမၤဝဲအံၤန့ၣ် မ့ၢ်ဒၣ်ဒ်သိးဒီး အမံၤကဟူသၣ်ကဖျါအဂီၢ်, ဒီးတၢ်လၢအမၤဝဲအံၤစ့ၢ်ကီးန့ၣ် မ့ၢ်တၢ်ကမၣ်ဖးဒိၣ်တခါ လၢအဝဲသ့ၣ်တဖၣ်မၤဘၣ်ဝဲအံၤလီၤ. လၢတၢ်အံၤအဃိ လၢပတၢ်အိၣ်မူပူၤ ဒ်သိးဒီးပကအိၣ်ဒီးတၢ်နာ်အတီ, တၢ်နာ်လၢအဘျုးလီၤအသးအဂီၢ်, ကျဲအိၣ်ဝဲဒၣ်လၢ ပနီၢ်ကစၢ်ဒၣ်ဝဲ ပကဘၣ်ရ့လိာ်ပသးဒီးကစၢ်သးဘိ ယ့ၣ်ၡူးခရံာ်န့ၣ်လီၤ. Personal ပနီၢ်ကစၢ်ဒၣ်ဝဲလီၤ. ပကဘၣ်ရ့လိာ်ပသးဒီးပကစၢ်သးဘိယ့ၣ်ၡူးခရံာ်. ပမုၢ်နံၤမုၢ်သီ တသီဘၣ်တသီအံၤန့ၣ် ပအိၣ်ဒီးတၢ်ဂံၢ်တၢ်ဘါ, တၢ်ဆိၣ်ဂ့ၤအသီသံၣ်ဘှဲတဖၣ်, ခီဖျိဒၣ်လၢ အဝဲဒၣ်နဲၣ်ပခီၣ်ကါတကါဘၣ်တကါလၢပတၢ်အိၣ်မူအပူၤန့ၣ်လီၤ. အါဒၣ်တက့ၢ်န့ၣ် ပကၠိခိၣ် တဲန့ၣ် တဲတၢ်ကတိၤ, ကစၢ်ဒုးခါထီၣ်ဝဲဒၣ်ပခီၣ်ကါ, တၢ်န့ၣ်တၢ်ဆိၣ်ဂ့ၤလီၤ. မုၢ်မဆါနၣ်ရံၣ်ညါ ပကဘၣ်ခါပခီၣ်ခါဒ်လဲၣ်ဒီးန့ၣ် ပခါတဘၣ်ဘၣ်. ဘၣ်ဆၣ်ဒီးလၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, လၢတၢ်ဆိၣ်ဂ့ၤဆိၣ်ဝါအသီသံၣ်ဘှဲအပူၤန့ၣ် အဝဲဒၣ်န့ၣ်ဒုးခါထီၣ်ဝဲဒၣ်ပခီၣ်ခါသ့ၣ်တဖၣ် လၢတၢ်အိၣ်မူဒီးတၢ်နာ်လၢအတီအပူၤန့ၣ် ပကဘၣ်မၤဒိၣ်ထီၣ်, မၤပၢဃာ်ပနီၢ်ကစၢ်ဒၣ်ဝဲ ပတၢ်ရ့လိာ်ပသးဒီးကစၢ်သးဘိယ့ၣ်ၡူးခရံာ်န့ၣ်လီၤ. ပမ့ၢ်တအိၣ်ဒီးနီၢ်ကစၢ်ဒၣ်ဝဲတၢ်ရ့လိာ်သးဒီးခရံာ်ဘၣ်ဒီးန့ၣ် ပကလီၤဂာ်ဒ်သိးဒီး ကမျၢၢ်သ့ၣ်တဖၣ် လၢတၢ်ဆၢကတီၢ်ဖုၣ်ကိာ်အပူၤ တၢ်နာ်ဆီတလဲအသး, ဒီးတၢ်စံးထီၣ်ပတြၢၤစ့ၢ်ကီးအံၤန့ၣ် ဆီတလဲကွံာ်အသး ဆူတၢ်ကမၣ်ဖးဒိၣ်လၢအမၤဘၣ်ဝဲ လၢအဝဲသ့ၣ်တဖၣ်အတၢ်အိၣ်မူအပူၤန့ၣ်လီၤ. အဃိသတးဒီးနီၢ်ကစၢ်အတၢ်ရ့လိာ်သးဒီးခရံာ် ကဘၣ်အိၣ်ဝဲလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢ ဘူၣ်ထီၣ်ဘါယွၤ, ဖးလံာ်စီဆှံ, ပျဲကစၢ်ယွၤ, ကတိၤတၢ်ဒီးပှၤ, မၤလိယွၤအကလုၢ်ကထါ, ဒ်သိးဒီးပနီၢ်ကစၢ်ဒၣ်ဝဲပတၢ်ရ့လိာ်သးဒီးခရံာ်အံၤ ကဒိၣ်ထီၣ်အါထီၣ်ဝဲဒၣ်အဂီၢ်န့ၣ်လီၤ. တၢ်ရ့လိာ်သးဒီးကစၢ်သးဘိယ့ၣ်ၡူးခရံာ်လၢပနီၢ်ကစၢ်ဒၣ်ဝဲန့ၣ် မ့ၢ်တၢ်ဂံၢ်တၢ်ဘါ ခူသူၣ်တမံၤလၢပတၢ်အိၣ်မူအပူၤလီၤ. မ့ၢ်တၢ်ဂံၢ်တၢ်ဘါလီၤ. မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. မုၢ်နံၤမုၢ်သီသ့ၣ်တဖၣ် ကီခဲလီၤအၢသီလီၤ. ပကလဲၤအဂီၢ် ပကဘၣ်ခါပခီၣ်အဂီၢ်, မ့ၢ်တၢ်ဂံၢ်တၢ်ဘါလၢ ပအိၣ်ဒီးပနီၢ်ကစၢ်ဒၣ်ဝဲပတၢ်ရ့လိာ်သးဒီးကစၢ်သးဘိယ့ၣ်ၡူးခရံာ်န့ၣ်လီၤ. နီၣ်ဝံာ်ခံသၢဘိတဘိဒီးအကတၢၢ်တဘိလီၤ. တၢ်နာ်လၢအဘျုးလီၤအသးအံၤ တမ့ၢ်ဝံၤဝါအသးဆူအံၤဆူနူ, မ့တမ့ၢ်နီၢ်ကစၢ်အတၢ်ကွၢ်ဆၢၣ်မဲာ် တၢ်ကီတၢ်ခဲတဖၣ်အတၢ်တြီတံာ်ဃာ်ပှၤဘၣ်. ပတၢ်နာ်လၢအဘျုးလီၤအသးန့ၣ် သုတမ့ၢ်တၢ်လၢအဒံဝ့ၤဒံဝီၤဒံး တမ့ၢ်တၢ်လၢအဒံဝ့ၤဒံဝီၤ, ဒ်န့ၣ်အသိး အသုတမ့ၢ်တၢ်လၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, တၢ်လၢအတြီဃာ်ပှၤတဂ့ၤ, တၢ်လၢအမၤတံာ်တာ်ပှၤတဂ့ၤ, တၢ်လၢအမၤဆံးလီၤစှၤလီၤပဂံၢ်ပဘါတဂ့ၤအဂီၢ်န့ၣ် မ့ၢ်တၢ်အကါဒိၣ်လီၤ. လၢကမျၢၢ်သ့ၣ်တဖၣ်အတၢ်ရဲၣ်လီၤအသး, ဒီးဟ့ၣ်ထီၣ်ဝဲဒၣ်တၢ်စံးထီၣ်ပတြၢၤအံၤန့ၣ် မ့ၢ်ဒၣ်တၢ်လၢ အဒုးကဲထီၣ်တၢ်အလုၢ်အလၢ်တမံၤ, ဒီးပှၤခဲလၢာ်မၤဝဲ, ဘၣ်ဆၣ်ဒီးလၢတၢ်စံၣ်ညီၣ်အကတီၢ်န့ၣ် ကဘၣ်ကတိၤတၢ်လၢခရံာ်အဂီၢ်အံၤန့ၣ် အဝဲသ့ၣ်တဖၣ်အံၤန့ၣ် မၤဝဲတဘူၣ်ဘၣ်. တၢ်အံၤမ့ၢ်ဒၣ်တၢ်လၢ မၤပျံၤမၤဖုးအဝဲသ့ၣ်, တၢ်အံၤမ့ၢ်ဒၣ်တၢ်လၢ အမၤဆံးလီၤစှၤလီၤဝဲဒၣ် အဂံၢ်အဘါ အတၢ်သူၣ်ဒူသးဒူသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ အပူၤအံၤန့ၣ် ပကထံၣ်ဘၣ်ပဝဲဒၣ်န့ၣ်လီၤ. ပဝဲခဲလၢာ်ပဟဲဆူယ့ၣ်ၡူးအအိၣ်လီၤ. လၢတၢ်မုၢ်လၢ်တၢ်လၢတၢ်ဂ့ၤအဂီၢ်လီၤ. ဘၣ်သ့ၣ်သ့ၣ်ပကအိၣ်ဒီးတၢ်ကီတၢ်ခဲလီၤ. ပကဟဲဘါယွၤ, ပသိလ့ၣ်အပူၤသိတအိၣ်, ပကဟဲဘါယွၤ ခီဖျိလၢမ့ၣ်အူတဟဲအဃိ ပကမၤပှဲၤတံာ်ဃာ် ပ battery သ့ၣ်တဖၣ်တအိၣ်, ကအိၣ်လီၤ. တၢ်ကီတၢ်ခဲအဂုၤအဂၤ ကအိၣ်ဒံး, တၢ်ကိၢ်ဆူၣ်ဒိၣ်မး ကအိၣ်လီၤ. ဘၣ်ဆၣ်ဒီးပကဘၣ်သ့ၣ်ညါလီၤ. တၢ်အံၤသုတမ့ၢ် တၢ်လၢအမၤယံၤပှၤဒီးကစၢ်ယွၤတဂ့ၤ. လၢတၢ်ကွၢ်ဆၢၣ်မဲာ်အဃိ, လၢတၢ်ကွၢ်ဆၢၣ်မဲာ်တအါတစှၤအဃိ, တဘျီခီန့ၣ် ပသံကွၢ်ဘၣ်ကစၢ်ယွၤ, ဘၣ်မနုၤအဃိလဲၣ်, ဘၣ်မနုၤအဃိလဲၣ်. တၢ်ဆိကမိၣ်တမ့ၢ် ပတယာ်ဆိပာ်စၢၤတၢ်လၢတၢ်ကမၤအသးဘၣ်. ပတၢ်နာ်သန့ၤထီၣ်အသးဒၣ်လၢပတၢ်အိၣ်သး တၢ်မၤအသးအဖီခိၣ်ဒု တမ့ၢ်တၢ်နာ်နီၢ်နီၢ်ဘၣ်. တၢ်နာ်လၢအဘျုးလီၤအသးထီဘိအံၤန့ၣ် အိၣ်သူၣ်လီၤအသးဒၣ်လၢ တၢ်အိၣ်သးအဖီခိၣ်လၢ ပကစၢ်သးဘိယ့ၣ်ၡူးခရံာ် လၢပနာ်အီၤတဂၤအပူၤန့ၣ်လီၤ. တၢ်အိၣ်ဖှိၣ်သရၣ်တဂၤ အဝဲတဲဝဲဒၣ် ဖဲလၢသးလဲၤတုၤ လၢပှၤခရံာ်ဖိအါမးမၤမုာ်ပှဲၤ လၢတၢ်လီၢ်လၢအဒိးလဲၤဝဲဒၣ် အိၣ်ဝဲဒၣ်ဒီးတၢ်ကပီၤကတြ့ၣ်ကတြူၢ်သ့ၣ်တဖၣ်, ဒီးအိၣ်ဝဲဒၣ်ဒီးတၢ်စံးထီၣ်ပတြၢၤကစၢ်ယွၤ, သူၣ်ဝံၣ်သးဆၢတၢ်မၤလၤမၤကပီၤကစၢ်ယွၤ, ပှၤကမျၢၢ်အါမးလီၤ. ဘၣ်ဆၣ်ဒီးတၢ်ရဲၣ်တၢ်ကျဲၤဝံၤအဆၢကတီၢ် ဟဲက့ၤတုၤဆူဟံၣ်, ဒီးသးတဲအီၤ, သးတဲအဝဲသ့ၣ်, တနံၤညါအံၤသုစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤ, ခဲမုၢ်ဆ့ၣ်သုကက့ၤကဒါက့ၤဆူတၢ်ဖံးတၢ်မၤ, တၢ်ကီတၢ်ခဲကအိၣ်လီၤ. တၢ်ကွၢ်ဆၢၣ်မဲာ်ကအိၣ်ကလုာ်ကလုာ်မျိုးမျိုးလီၤ. ဟီၣ်ခိၣ်တဘ့ၣ်လၢ တၢ်စံးထီၣ်ပတြၢၤကစၢ်ယွၤ စှၤဝဲအလီၢ်အံၤန့ၣ် ပအိၣ်မူဘၣ်လီၤ. အဲၣ်ဒိးပာ်ဖျါထီၣ်ဝဲဒၣ်, ပတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤန့ၣ် တမ့ၢ်လၢတၢ်ဆၢကတီၢ်ဖုၣ်ကိာ်အပူၤဘၣ်. တမ့ၢ်လၢတၢ်လီၢ်လၢပဒိးလဲအီၤလၢအပှ့ၤအကလံၤဖးအါကံဒီး ပမၤမုာ်ပှဲၤလၢတၢ်စံးဘျုးစံးဖှိၣ်န့ၣ် တကတၢၢ်ဝဲဖဲအံၤဘၣ်. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်အိၣ်မူ ထီဘိတဘိယူၢ်ဃီ, ပကဘၣ်အိၣ်ဝဲဒၣ်ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤလီၤ. ဘၣ်မုာ်မး ဘၣ်ခုၣ်မး, အသုတမ့ၢ်ဒ်န့ၣ်တဂ့ၤအဂီၢ် မ့ၢ်တၢ်အကါဒိၣ်န့ၣ်လီၤ. အဃိသတးဒီးတၢ်နီၢ်နီၢ် မ့ၢ်တၢ်လၢအဘၣ်ထွဲဒီး တၢ်ဂ့ၤဒီးတၢ်အၢန့ၣ်လီၤ. တၢ်မ့ၢ်ဂ့ၤမး, တၢ်မ့ၢ်ဘၣ်လီၢ်ဘၣ်စးမး, ပကဘၣ်အိၣ်ဝဲဒၣ်ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤအံၤဒုဒီးန့ၣ် တမ့ၢ်တၢ်နာ်လၢ အိၣ်ဒီးတၢ်ဘျုးလီၤအသးဘၣ်. တၢ်တဲဖိအိၣ်ဝဲဒၣ်တယုၢ်လီၤ. ဖိသၣ်ပိာ်မုၣ်ဖိတဂၤ, အဝဲဒၣ်န့ၣ် ဟးဝဲဒၣ်လၢဖီကရၢၢ်, ဒီးထံၣ်ဝဲဒၣ်ဖီဖိတဖျၢၣ်, ဃံလၤဘၣ်အီၤဒိၣ်မးလီၤ. ဘၣ်ဆၣ်ဒီးဖဲလၢအကွၢ်ဝဲဒၣ်ဖီတဖျၢၣ်အံၤ အမုၢ်အတၢ်စဲၤလီၤအသးအံၤန့ၣ် စဲၤလီၤအသးဒၣ်လၢ ဟီၣ်ခိၣ်လၢအဘၣ်အၢ, ဟီၣ်ခိၣ်လၢအိၣ်ဝဲဒၣ်ဒီး အလွဲၢ်အသူဃဲၣ်ဃီၣ်ဒ်သိးန့ၣ် စၢ်မ့ၢ်အသိးအကျါ, ဒီးကွၢ်ဝဲဒၣ်တဂ့ၤဘၣ်. တဘျီထဲထီၣ်ဝဲဒၣ်ဖီဖိဝဲအံၤတဘျီန့ၣ် အမုၢ်လၢဘၣ်အၢလၢ ဟီၣ်ခိၣ်ကပံာ်သ့ၣ်တဖၣ်အံၤန့ၣ် အဝဲဒၣ်န့ၣ် သ့စီကွံာ်ဝဲဒၣ်. ဒီးဖဲန့ၣ်န့ၣ် ပှၤပၢၤဖီကရၢၢ်တဂၤန့ၣ် ထံၣ်ဝဲဒၣ်ပိာ်မုၣ်ဖိသၣ်ဝဲန့ၣ်ဒီး တဲဝဲဒၣ်, ပိာ်မုၣ်ဖိသၣ်ဧၢ, ဘၣ်မနုၤနဘၣ်မၤဟးဂီၤယဖီလၢအဃံအလၤတမုာ်အံၤလဲၣ်. ဖဲန့ၣ်န့ၣ် ပိာ်မုၣ်ဖိသၣ်ဝဲန့ၣ်တဲဆၢအီၤ, ဖီအံၤဃံလၤ, ဘၣ်ဆၣ်ဒီးလၢအဖီလာ်န့ၣ် ဘၣ်အၢဘၣ်သီဝဲဒၣ်လၢဟီၣ်ခိၣ်အံၤ, တကြၢးလၢဖီဃံလၤတမုာ်အံၤန့ၣ် ကမဲထီၣ်ဝဲဒၣ်လၢဟီၣ်ခိၣ်လၢအဘၣ်အၢဘၣ်သီအံၤဘၣ်. ဒီးပှၤပၢၤဖီကရၢၢ်ဝဲန့ၣ်တဲဝဲဒၣ်, ဟီၣ်ခိၣ်လၢအဘၣ်အၢဘၣ်သီဝဲအံၤန့ၣ် ယမၤဒံးဃာ်, ဒ်သိးဒီးကအိၣ်ဝဲဒၣ်ဒီး အတၢ်ဟ့ၣ်ထီၣ်ဖီဒ်သိးအံၤ, ဒ်သိးဒီးကဖီထီၣ်လၢတၢ်ဃံတၢ်လၤအပူၤအဂီၢ်လီၤ. ဟီၣ်ခိၣ်လၢအဘၣ်အၢ, ဟီၣ်ခိၣ်လၢအိၣ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုး, ဟီၣ်ခိၣ်လၢတမုာ်တခုၣ်, ဟီၣ်ခိၣ်လၢအိၣ်ဝဲဒၣ်ဒီးအလွဲၢ်အကလုာ်ကလုာ်ဝဲအံၤန့ၣ် ဒုးမဲထီၣ်ဝဲဒၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပကအိၣ်ဒီးတၢ်နာ်လၢအဂၢၢ်အကျၢၤ, ပကအိၣ်ဒီးတၢ်သန့ၤပသးလၢကစၢ်ယွၤလၢ ပသူၣ်ဒီဖျၢၣ်သးဒီဖျၢၣ်, ပကအိၣ်ဒီးပသး, ပသူၣ်ဂ့ၢ်သးကျိၤအတၢ်ဒိၣ်ထူၣ်ကိၢ်ပှဲၤ လၢတၢ်တုၤထီၣ်ထီၣ်ဘးဒ် ပှၤစူၢ်က့ၤနာ်က့ၤတဂၤအသိးန့ၣ်လီၤ. ဟီၣ်ခိၣ်ဘၣ်အၢလီၤ. ဟီၣ်ခိၣ်တဂ့ၤဘၣ်. ဘၣ်ဆၣ်ဒီးသူၣ်ထီၣ်သးထီၣ်ဝဲဒၣ် ဖီလၢအဂ့ၤအသိးန့ၣ်, ဟီၣ်ခိၣ်အံၤစ့ၢ်ကီးန့ၣ် ဒုးသူၣ်ထီၣ်သးထီၣ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပကသူၣ်ထီၣ်, ပကသးထီၣ်, ဂ့ၤထီၣ်, အါထီၣ်, ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပဟံၣ်ဖိဃီဖိ, ပဒူသဝီပတၢ်အိၣ်ဖှိၣ်, ဒီးယွၤဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအံၤအပူၤန့ၣ်လီၤ. တၢ်ကတိၤလၢခံ, ပတၢ်နာ် မ့မ့ၢ်ဒၣ်တၢ်လၢတၢ်မၤအသးအဖီခိၣ်, မ့တမ့ၢ်လၢတၢ်ဘျုးလီၤအသးလၢတၢ်နာ်အတီအံၤန့ၣ်, တနွံအံၤလၢပတၢ်ဟဲသုးဘူးပသးဆူယွၤအအိၣ်န့ၣ် မ့ၢ်ဝဲဒၣ် နွံတနွံလၢကစၢ်သးဘိယ့ၣ်ၡူးခရံာ် တူၢ်တၢ်လၢပဂီၢ်, မ့ၢ်နွံလၢပတၢ်ဒဲးဘးတဖၣ်, ပတၢ်ဒဲးဘးလၢအပူၤကွံာ်မ့ၢ်ဂ့ၤ, ပတၢ်ဒဲးဘးလၢခဲအံၤမ့ၢ်ဂ့ၤ, ပတၢ်ဒဲးဘးလၢဆူညါမ့ၢ်ဂ့ၤအဂီၢ်အံၤန့ၣ်, အဝဲတူၢ်ဝဲဒၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. ကစၢ်ခရံာ်တူၢ်သံအသးလၢပဂီၢ်လီၤ. ကစၢ်ခရံာ်ပှ့ၤက့ၤပှၤလၢအသွံၣ်စီဆှံလီၤ. ပကမၤလၢပဂံၢ်ပဘါ, ပကမၤလၢပတၢ်သ့ၣ်ညါ, ပကမၤလၢပတၢ်နၢ်ပၢၢ်အံၤတထီၣ်ဘးဘၣ်. ကစၢ်ယွၤမၤတၢ်လၢပဂီၢ်ခဲလၢာ်, တူၢ်သံအသးလၢပဝဲပှၤဟီၣ်ခိၣ်ဖိခဲလၢာ်အဂီၢ်, အဝဲမၤတၢ်ခဲလၢာ်လၢ ပတၢ်အိၣ်မူအဂီၢ်လီၤ. အဝဲမၤတၢ်ခဲလၢာ်လၢ ပတၢ်အိၣ်ဖှိၣ်အဂီၢ်လီၤ. အဝဲမၤတၢ်ခဲလၢာ်လၢ ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်လီၤ. လၢတၢ်န့ၣ်အဃိ တကြၢးလၢအဝဲဒၣ်ပၢပတၢ်အိၣ်မူယဲၢ်, တကြၢးလၢကစၢ်သးဘိယ့ၣ်ၡူးခရံာ်ပၢပတၢ်အိၣ်မူယဲၢ်, တကြၢးလၢပအိၣ်ဒီးတၢ်ရ့လိာ်သးဒီးအီၤလၢပနီၢ်ကစၢ်ဒၣ်ပဝဲယဲၢ်, အလီၢ်အိၣ်ဝဲသပှၢ်ကတၢၢ်လီၤ. ပကဘၣ်ပျဲကစၢ်သးဘိယ့ၣ်ၡူးခရံာ် ပၢပတၢ်အိၣ်မူ, ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤ လၢတၢ်သန့ၤပသးဒီးအီၤ ဒီးလၢတၢ်ရ့လိာ်ပသးဒီးအီၤလၢပတၢ်အိၣ်မူအပူၤန့ၣ်လီၤ. အဃိသတးဒီး ကြၢးလၢပကွၢ်ဆိကမိၣ်က့ၤ အတၢ်မၤလၢပဂီၢ်တဖၣ်, ဒီးဃုထၢတၢ်အဂ့ၤကတၢၢ် လၢပကဟ့ၣ်ဆၢက့ၤအီၤ လၢပတၢ်အိၣ်မူအပူၤန့ၣ် မ့ၢ်ဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး လၢတၢ်မၤကတၢၢ်က့ၤ တၢ်ကစီၣ်အံၤအဂီၢ်န့ၣ် ခဲအံၤပကနၢ်ဟူဘၣ်တၢ်သးဝံၣ် ခီဖျိလၢ နီၢ် Purity ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုး Shepherd of my soul, I give you full control. Wherever you may lead, I will follow. I have made a choice to listen for your voice. Wherever you may lead, I will go. Shepherd of my soul, I give you full control. Wherever you may lead, I will follow. I have made a choice to listen for your voice. Wherever you may lead, I will go. Being in a quiet pasture or by a gentle stream, the shepherd of my soul is by my side. Should I face a mighty mountain or a valley dark and deep, the shepherd of my soul will be my guide. Shepherd of my soul, I give you full control. Wherever you may lead, I will follow. I have made a choice to listen for your voice. Wherever you may lead, I will go. Be it in a quiet pasture or by a gentle stream, the shepherd of my soul is by my side. Should I face a mighty mountain or a valley dark and deep, the shepherd of my soul will be my guide. Be it in a quiet pasture or by a gentle stream, the shepherd of my soul is by my side. Should I face a mighty mountain or a valley dark and deep, the shepherd of my soul will be my guide. The shepherd of my soul will be my guide.